ဒဲးနီၤ ယအဲၣ်ဒိး ဒုးသ့ၣ်နီၣ်လိာ်သကိးသးလၢကစၢ်ယွၤကလုၢ်ကထါ ကစၢ်ယွၤပာ်ဖျါယၤ မဟါကယတဲတလၢာ်ဘၣ်နီၤ, ဒီတနၤယမံတန့ၢ်ဘၣ် ကစၢ်ယွၤမၢယတဲဒၣ် ယတတဲန့ၢ်ခဲလၢာ်ဘၣ်, ဒီး ယအဲၣ်ဒိးလၢသုကသ့ၣ်ညါတၢ်မ့ၢ်တၢ်တီ, ဒီးပမ့ၢ် ကစၢ်ယွၤပာ်ဖျါယၤ သုမ့ၢ်လီၤဂာ်ဒ်သိးပှၤဖၤရံၤၡဲသ့ၣ်တဖၣ်န့ၣ် သုတလဲၤနုာ်လၢယွၤအဘီအမုၢ်ဘၣ်, ဒီးသုမ့ၢ်လီၤဂာ်ဒ်သိးပှၤလုၢ်တၢ်ဒိၣ် လၢပူၤကွံာ်ပျၢ်ထီၣ်ကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် သုတလဲၤနုာ်ယွၤအဘီအမုၢ်ဘၣ်. အဃိန့ၣ် ယအဲၣ်သုကစၢ်ယ့ၣ်ၡူးခရံာ် အဲၣ်သုကစၢ်ယ့ၣ်ၡူးခရံာ်လီၣ်ဖျါယၤလၢယကဘၣ်တဲတၢ်ဝဲအံၤ, ဒီးသုမ့ၢ်ကဲထီၣ်ပှၤလုၢ်တၢ်ဒိၣ်ဒ်သိး လၢစိၤလၢအပျၢ်ထီၣ်ကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် အဝဲန့ၣ် spirit of ပှၤလုၢ်တၢ်ဒိၣ် သးကလၤအၢပှၤလုၢ်တၢ်ဒိၣ်သ့ၣ်တဖၣ်န့ၣ် အတၢ်အိၣ်မူန့ၣ် မုၢ်တနံၤန့ၣ် နမ့ၢ်အိၣ်ဒီးသးကလၤအၢ ဒ်ပှၤလုၢ်တၢ်ဒိၣ်လၢကစၢ်ယ့ၣ်ၡူးခရံာ်အစိၤန့ၣ် ပီၢ်ယၢ်လီၤက့ၤနသး နကပျၢ်ထီၣ်ဘၣ်ကစၢ်ယ့ၣ်ၡူးခရံာ်လီၤ. နမ့မ့ၢ် အဝဲသးကလၤအၢ ဒ်ပှၤတၢ်အိၣ်ဖှိၣ်သးပှၢ် သးကလၤအၢ ဒ်ကစၢ်ယ့ၣ်ၡူးခရံာ်အစိၤန့ၣ် ပျၢ်ထီၣ်ကစၢ်ယ့ၣ်ၡူးခရံာ်လီၤ. နမ့ၢ်မၤတၢ်အိၣ်ဖှိၣ် မ့ၢ်ကွၢ်တၢ်အိၣ်ဖှိၣ် ဒ်သးလၢအပျၢ်ထီၣ်ကစၢ်ယ့ၣ်ၡူးခရံာ်အသိးန့ၣ် တတူၢ်လိာ်ကစၢ်ယ့ၣ်ၡူးခရံာ်ဘၣ်န့ၣ် အဝဲန့ၣ်ပီၢ်ယၢ်လီၤက့ၤနသး တၢ်ဆၢကတီၢ်တအိၣ်ဘၣ်. ပတဘၣ်မၤတံာ်တာ်, နမ့ၢ်အိၣ်ဒီးတၢ်ဒူၣ်တၢ်ဆၢ, ပှၤသ့လံာ်တၢ်သိၣ်တၢ်သီ, ပှၤစဒူကဲ, ပှၤဖၤရံၤၡဲ, ပှၤလုၢ်တၢ်ဒိၣ်န့ၣ် မ့ၢ်ဒၣ်တၢ်အိၣ်ဖှိၣ်သရၣ်လီၤ. နမ့ၢ်အိၣ်ဒီး spirit သးကလၤအၢ သ့ၣ်တဖၣ်လၢအအိၣ်မူဒ်ကစၢ်ယ့ၣ်ၡူးခရံာ်အစိၤန့ၣ် ပီၢ်ယၢ်လီၤက့ၤနသး တၢ်ဆၢကတီၢ်တအိၣ်ဘၣ်. နတဘၣ်မၤတၢ်လၢတၢ်ကရၢကရိအဂီၢ်တဂ့ၤ, မၤန့ၢ်တၢ်လၢကစၢ်ယ့ၣ်ၡူးခရံာ်အဂီၢ်, နတဘၣ်အိၣ်ဒီးတၢ်ဒူၣ်တၢ်ဆၢဒ်သးကလၤအၢလၢကစၢ်ယ့ၣ်ၡူးခရံာ်အစိၤတဂ့ၤ. အဝဲနမ့ၢ်အိၣ်ဒီးနမ့ၢ်ပာ်မၤနသးဒီး အဝဲန့ၣ်ပီၢ်ယၢ်လီၤက့ၤနသးလၢအဆိအချ့ ကစၢ်ယွၤအဲၣ်ဒိးတဲဒၣ်နၤ, ကစၢ်ယ့ၣ်ၡူးခရံာ်အဲၣ်ဒိးတဲဒၣ်နၤ မုၢ်မဆါတနံၤညါ, ကစၢ်ယ့ၣ်ၡူးခရံာ် ထိၣ်ဖိထိၣ်ဂဲၤယၤဒီတနၤ, သးစီဆှံ ထိၣ်ဖိထိၣ်ဂဲၤယၤဒီတနၤ, ကစၢ်ယွၤသူဝဲဒၣ်ကလူး, ကစၢ်ယွၤသူဝဲဒၣ်ပတၢ်အိၣ်မူ, အဃိန့ၣ် ယတတဲဘၣ်န့ၣ် ယမံတန့ၢ်ဒီတနၤ, အဝဲပာ်ဖျါယၤဒီတနၤ, ဆိကမိၣ်အီၤဒီတနၤ, တဲနံၤတဲ ဆိကမိၣ်အီၤဒီတနၤ, ဂံၢ်ဝံၤယၤဒီတနၤအဃိန့ၣ် ယတဲဒၣ်နၤ မ့မ့ၢ်ပှၤကွၢ်ဘၣ်တၢ်အိၣ်ဖှိၣ်ဒ်ပှၤလုၢ်တၢ်ဒိၣ်, တၢ်အိၣ်ဖှိၣ်သရၣ်ဒ်ပှၤလုၢ်တၢ်ဒိၣ်ဒ်ကစၢ်ယ့ၣ်ၡူးခရံာ်အသိးန့ၣ် ပီၢ်ယၢ်လီၤက့ၤနသး, နမ့ၢ်ပှၤလၢအမၤသံယ့ၣ်ၡူး, နမ့ၢ်ပှၤလၢအမၤသံပတၢ်မၢဖိ, နမ့ၢ်ပှၤလၢအမၤသံသးကလၤအၢဝဲန့ၣ်, နမ့ၢ်ပှၤလၢပှၤမၤသံယ့ၣ်ၡူး, နမ့ၢ်ပှၤလၢအမၤသံတၢ်မၢဖိ, နမ့ၢ်ပှၤလၢအမၤသံကစၢ်ယွၤအခ့အပှၤ, အဝဲန့ၣ်မ့ၢ် ယတဒုးဒၣ်နနၤဘၣ်, ယဒုးဒၣ်သးကလၤအၢအိၣ်လၢနပူၤအခါန့ၣ်, ပတဒုးဒၣ်တၢ်ဖံးတၢ်ညၣ်ဘၣ်, ပတဒုးဒၣ်တၢ်အိၣ်ဖှိၣ်ဘၣ်, ပတဒုးဒၣ်ဒီးပှၤကညီဘၣ်, ပဒုးဒၣ်ဒီးဝိညာဉ်စိၤလၢ ပှၤလုၢ်တၢ်ဒိၣ်ဝိညာဉ်စိၤ, ပှၤလုၢ်တၢ်ဒိၣ်ဝိညာဉ်စိၤအိၣ်လၢသုပူၤသ့ၣ်တဖၣ်န့ၣ်, အဝဲန့ၣ် ပှၤလုၢ်တၢ်ဒိၣ်လၢကစၢ်ယ့ၣ်ၡူးခရံာ် အပျၢ်ထီၣ်ကစၢ်ယ့ၣ်ၡူးခရံာ် ပျၢ်ထီၣ်ကွံာ် ဒီးအသူၣ်ကံၢ်သးပှၢ်, သူၣ်ကံၢ်သးပှၢ်သ့ၣ်တဖၣ် အဝိညာဉ်စိၤသ့ၣ်တဖၣ် ပဒုးတၢ်သးသ့ၣ်တဖၣ်န့ၣ်, လၢအပျၢ်ထီၣ်ကစၢ်ယ့ၣ်ၡူးခရံာ်အပူၤကွံာ်သ့ၣ်တဖၣ်န့ၣ်, အဃိန့ၣ် ပီၢ်ယၢ်လီၤက့ၤနသး, နမ့ၢ်မၤကစၢ်ယွၤတၢ်မၤဒ်န့ၣ် တၢ်ခဲလၢာ်လၢနမၤန့ၣ် ကစၢ်ယွၤတဲဝဲဒ်လဲၣ်, တၢ်လၢနမၤန့ၣ် မၤခဲလၢာ်လၢကစၢ်ယွၤအလၤကပီၤအဂီၢ်, အီၣ်မ့ၢ်ဂ့ၤ အီမ့ၢ်ဂ့ၤ မၤလၢကစၢ်ယွၤအလၤကပီၤအဂီၢ်, အဃိန့ၣ် နမ့ၢ်အိၣ်ဒီးသးကလၤအၢဒ်ပှၤလုၢ်တၢ်ဒိၣ်လၢကစၢ်ယ့ၣ်ၡူးခရံာ်အစိၤသ့ၣ်တဖၣ်, နမ့ၢ်အိၣ်မူဒ်ပှၤသ့လံာ်တၢ်သိၣ်တၢ်သီ ပှၤစဒူကဲ ပှၤစဒူကဲသ့ၣ်တဖၣ်, ဒီးပှၤဖၤရံၤၡဲ, နတၢ်တီတၢ်လိၤတအါထဲဒီးပှၤဖၤရံၤၡဲဘၣ်အဃိန့ၣ် နကလဲၤနုာ်ဆူယွၤအဘီအမုၢ်တမ့ၢ်တၢ်လၢအညီဘၣ်. နမ့ၢ်အိၣ်ဒီးပှၤလုၢ်တၢ်ဒိၣ်လၢ ပျၢ်ထီၣ်ကစၢ်ယ့ၣ်ၡူးခရံာ် တြီဆၢယွၤအခ့အပှၤ, တြီတဝဲမုာ်ကစၢ်ယွၤအခ့အပှၤ, တတူၢ်လိာ်ကစၢ်ယွၤအခ့အပှၤဘၣ်န့ၣ် နမ့ၢ်ပှၤလၢအမၤသံ, နမ့ၢ်ပှၤလုၢ်တၢ်ဒိၣ်လၢအမၤသံကစၢ်ယ့ၣ်ၡူးခရံာ်, အမၤဟးဂီၤအသိဖိ, နမ့ၢ်ပှၤလုၢ်တၢ်ဒိၣ်လၢတၢ်သွၣ်ခိၣ်ဖှူပှၤသးလီၤ. ယတဲဒၣ်န့ၣ် တမ့ၢ်လၢယတဲဒၣ်နၤဘၣ်. ယတဲဒၣ်လၢပှၤတဂၤလၢအအိၣ်လၢတပူၤလၢ အတတူၢ်လိာ်တၢ်မ့ၢ်တၢ်တီဘၣ်, အတူၢ်လိာ်တၢ်လၢတၢ်အိၣ်ဖျါ, အတူၢ်လိာ်တၢ်လၢလီၢ်လၤ, အတူၢ်လိာ်တၢ်လၢတၢ်အိၣ်ဖျါခဲလၢာ်, အဝဲန့ၣ်တဘၣ်ပျံၤလိာ်သး, သးကလၤအၢမ့ၢ်အိၣ်လၢနပူၤဒ်န့ၣ်သၢပျၢၤန့ၣ်, ပီၢ်ယၢ်လီၤက့ၤနသး ဟဲက့ၤလၢကစၢ်ယ့ၣ်ၡူးခရံာ်အအိၣ်, အဝဲန့ၣ် နမ့ၢ်စဲးမၤအိၣ်မူမၤကစၢ်ယွၤအတၢ်မၤဒ်န့ၣ်န့ၣ်, မုၢ်တနံၤန့ၣ် ကစၢ်ယ့ၣ်ၡူးခရံာ်တဲ, ယတသ့ၣ်ညါဘၣ်နၤဘၣ်. လံာ်မးသဲအဆၢဒိၣ် 7 အဆၢဖိ 21 န့ၣ်တဲဝဲ, မ့ၢ်ဒၣ်ဖဲလၢပှၤမၤဘၣ်ကစၢ်သးလီၤ. ပထံၣ်ဘၣ်ပှၤလုၢ်တၢ်ဒိၣ်လၢကစၢ်ယ့ၣ်ၡူးခရံာ်အစိၤသ့ၣ်တဖၣ်န့ၣ် ပျၢ်ထီၣ်ကစၢ်ယ့ၣ်ၡူးခရံာ်လီၤ. ဒီးပထံၣ်ဘၣ်လၢ ဝိညာဉ်ဝဲန့ၣ်မၤတၢ်, နီၢ်သးကလၤအၢဝဲန့ၣ်မၤတၢ်တုၤလၢပစိၤဆၢကတီၢ်ခဲလီၤ. တဲလၢမၤကစၢ်ယွၤတၢ်မၤလီၤ. တတူၢ်လိာ်ကစၢ်ယွၤအခ့အပှၤဘၣ်. တတူၢ်လိာ်ကစၢ်ယွၤအခ့အပှၤလၢအတၢ်အိၣ်ဖှိၣ်ဘၣ်. တတူၢ်လိာ်ယ့ၣ်ၡူးလၢအတၢ်အိၣ်ဖှိၣ်ဘၣ်. ယတဒုးဒၣ်နၤဘၣ်. ယဒုးဒၣ်သးကလၤအၢအိၣ်လၢပူၤ. ယတဒုးဒၣ် စီၤပီလူးတဲ ယတဒုးဒၣ်တၢ်ပှၤကညီဘၣ်. ယဒုးဒၣ်တၢ်သွံၣ် တၢ်ဝံတၢ်ကလၤလၢ အအိၣ်လၢပှၤပူၤသ့ၣ်တဖၣ်လီၤ. အဃိန့ၣ် spirit of religion, spirit ဘၣ်ဃးဒီးလၢ အဝဲန့ၣ်မ့ၢ် ဝိညာဉ်ဆိုးသ့ၣ်တဖၣ်န့ၣ် အိၣ်လၢပှၤပူၤန့ၣ် နမ့ၢ်အိၣ်ဒီးသးကလၤအၢဒ်န့ၣ် လၢပှၤလုၢ်တၢ်ဒိၣ်လၢပျၢ်ထီၣ်အံၤကစၢ်ယ့ၣ်ၡူးခရံာ်, ပှၤစးဒူးကဲပှၤသူၣ်က့သးပှၢ်လၢပျၢ်ထီၣ်အံၤကစၢ်ယ့ၣ်ၡူးခရံာ်, နမ့ၢ်မၤကစၢ်ယွၤတၢ်မၤဒ်န့ၣ်န့ၣ် မုၢ်တနံၤန့ၣ် တၢ်ဂ့ၢ်ကီကအိၣ်လီၤနၤလီၤ. အဃိန့ၣ် နမ့ၢ်အိၣ်ဒီးတၢ်ဒူၣ်တၢ်ဆၢ, နမ့ၢ်တတူၢ်လိာ် နမ့ၢ်ဒၣ် နမၤသံကစၢ်ယွၤအခ့အပှၤလီၤ. မ့ၢ်ဒၣ်နမၤတၢ်ဒဲးဘးလီၤ. ခီဖျိလၢလံာ်စီဆှံတဲဝဲလၢ ပှၤကလဲၤနုာ်လၢမူခိၣ်ဘီမုၢ်တြၢၤ, သုကၢအီၤလၢတၢ်သိၣ်တၢ်သီ, သုကၢအီၤသုဘံဘူအီၤလၢတၢ်သိၣ်တၢ်သီအဃိန့ၣ်, အဃိန့ၣ် မ့ၢ်တၢ်လၢအလီၤပျံၤဒိၣ်မးလီၤ. လံာ်စီဆှံတဲ ပှၤမဲာ်ဘျီၣ်, အဝဲလံာ်မးသဲအဆၢဒိၣ် 24 ဆၢဖိ 16 န့ၣ် ပှၤမဲာ်ဘျီၣ်လၢအဒုးနဲၣ်ကျဲသ့ၣ်ဧၢ, သုဘၣ်အဖှီၣ်လီၤ တဲဝဲ. ပှၤမဲာ်ဘျီၣ်တကိးမ့ၢ်ဘျီၣ်ဆှၢလီၤသးန့ၣ် လီၤတဲာ်ခဲလၢာ်လီၤ. အဃိန့ၣ် နမ့မ့ၢ်ပှၤလုၢ်တၢ်ဒိၣ်လၢ ဒ်သိးကစၢ်ယ့ၣ်ၡူးခရံာ် ပျၢ်ထီၣ်ကစၢ်ယ့ၣ်ၡူးခရံာ် သးကလၤအၢဝဲန့ၣ် မ့ၢ်အိၣ်လၢနပူၤန့ၣ် အဝဲမ့ၢ်တၢ်လၢအလီၤပျံၤဒိၣ်မးလီၤ. အဃိန့ၣ် ယအဲၣ်ဒၣ် ကစၢ်ယ့ၣ်ၡူးခရံာ်အဲၣ်နၤ, ကစၢ်ယွၤပာ်ဖျါယၤတနၤညါဒီတနၤ, အဃိန့ၣ် ယတတဲဘၣ်တသ့ဘၣ်. တမ့ၢ်လၢယဒုးဒၣ်လၢတၢ်အိၣ်ဖှိၣ်သရၣ်ဘၣ်, ယဒုးဒၣ်လၢ အဝဲဒၣ်မ်ဝိညာဉ်ဆိုးလၢအအိၣ်လၢကစၢ်ယ့ၣ်ၡူးခရံာ်အစိၤခါ, ပှၤလုၢ်တၢ်ဒိၣ်အ spirit သးအၢသ့ၣ်တဖၣ်န့ၣ် လၢပျၢ်ထီၣ်ဝံၤကစၢ်ယ့ၣ်ၡူးခရံာ်, ဟ့ၣ်တတူၢ်လိာ်ကစၢ်ယ့ၣ်ၡူးခရံာ်ဘၣ်, မၤကီမၤခဲကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ်, မၤကီမၤခဲ မၤသံဝံ, မၤသံကစၢ်ယွၤအခ့အပှၤ, မၤသံကစၢ်ယွၤအတၢ်မၢဖိသ့ၣ်တဖၣ်, ဝိညာဉ်ဆိုးသ့ၣ်တဖၣ်န့ၣ် အိၣ်တုၤလၢမုၢ်မဆါတနံၤညါလီၤ. ဒ်သိးကစၢ်ယ့ၣ်ၡူးခရံာ်အစိၤလီၤ. နမ့ၢ်ကွၢ်တၢ်အိၣ်ဖှိၣ်ဒ်န့ၣ်သၢပျၢၤန့ၣ်, အဝဲန့ၣ်ပလီၢ်နသး, တၢ်အ့ၣ်တဃံးမဲအိၣ်ခိးနၤလီၤ. လရာ်အိၣ်ခိးနၤလီၤ. ယတစံၣ်ညီၣ်နၤဘၣ်. ယတဲနၤလီၤ. ကစၢ်ယ့ၣ်ၡူးခရံာ်တဲလၢအနီၢ်ကစၢ်လီၤ. သုတလဲၤနုာ်လၢယွၤအဘီမုၢ်ပူၤတသ့နီတကဲးဘၣ်. တဲဝဲနမ့မ့ၢ်ကုၢ်လၢအအၢတဂၤန့ၣ်, တဲဝဲလၢ လံာ်မးသဲအဆၢဒိၣ် 24 အဆၢဖိ 50 န့ၣ်, မ့မ့ၢ်အဝဲကုၢ်လၢအဂ့ၤဒီးကုၢ်လၢအအီၣ်န့ၣ် အအိၣ်ဝဲဒၣ်လၢ 44 တုၤလၢအကတၢၢ်န့ၣ်ဒီး, 51 ယကတဲလၢကုၢ်အအၢ, နမ့ၢ်ကုၢ်လၢအဂ့ၤန့ၣ်, အဝဲတဲဝဲလၢ 47 န့ၣ်, ယစံးဘၣ်တဲဘၣ်နၤတီတီလိၤ, ကစၢ်ကပာ်အီၤလၢအစုလီၢ်ခီၣ်ခိၣ်အဂီၢ်ခဲလၢာ်လီၤ. ကုၢ်လၢအဂ့ၤတဂၤ, နမ့မ့ၢ်ပှၤကွၢ်သိလၢအဂ့ၤတဂၤန့ၣ် နကဒိးန့ၢ်တၢ်စုလီၢ်ခီၣ်ခိၣ်လၢမုၢ်နံၤခံကတၢၢ်, ဒီးနမ့မ့ၢ်ကုၢ်လၢအအၢန့ၣ် လၢအဆၢဖိ 51 န့ၣ်, မးသဲအဆၢဒိၣ် 24 အဆၢဖိ 51 န့ၣ် တဲဝဲ, ဒီးကဒီၣ်တဲာ်ကွံာ်အီၤခံကူာ်, ဒီးကပာ်လီၤအီၤလၢအဂီၢ် လၢပှၤလီတၢ်ဖိအသိး, ဒီးတၢ်ဘၣ်ဟီၣ်ဘၣ်ယၢၤ ဒီးတၢ်အ့ၣ်စဃံးမဲအိၣ်ဝဲဖဲန့ၣ်လီၤ. နမ့မ့ၢ်လၢကုၢ်လၢအအၢဒ်အပျၢ်သးကလၤအၢလၢပှၤလုၢ်တၢ်ဒိၣ်လၢစိၤလၢကစၢ်ယ့ၣ်ၡူးခရံာ်အစိၤဝဲန့ၣ်, အဝဲလၢမ် အဝဲန့ၣ်ဒုး နမ့ၢ်စဲးအိၣ်မူမၤကစၢ်ယွၤတၢ်မၤ လၢတၢ်သွၣ်ခိၣ်ဖူဝါသးလၢစိၤဆၢကတီၢ်ခဲအံၤန့ၣ်, အဝဲန့ၣ် နကဘၣ်က့ၤစံးဆၢဒၣ်လၢတၢ်အ့ၣ်စဃံးစမဲလီၤ, တၢ်ကဒီၣ်ကွံာ်တဲာ်က့ၤနၤခံကုာ်, အဃိန့ၣ် ကစၢ်ယွၤထိၣ်ဟူးထိၣ်ဂဲၤယၤ, ကစၢ်ယွၤမၢယတဲတၢ်ကတိၤဝဲ, ယတဒုးဒၣ်ဒီးတၢ်အိၣ်ဖှိၣ်သရၣ်ဘၣ်, ယဒုးဒၣ်ဒီး ယတဒုးတၢ်ဒီးတၢ်အိၣ်ဖှိၣ်ခူသူၣ်က့ၤသးဘၣ်, ယဒုးတၢ်ဒီးသးကလၤအၢလၢအအိၣ်လၢ ကစၢ်ယ့ၣ်ၡူးခရံာ်အစိၤ အပျၢ်ထီက့ၤကစၢ်ယ့ၣ်ၡူးခရံာ်လၢသ့ၣ်ဖျၢၣ်ထူၣ်စုညါအလိၤ, အဝဲပှၤလုၢ်တၢ်ဒိၣ်အ spirit လၢအပျၢ်ထီက့ၤကစၢ်ယ့ၣ်ၡူးခရံာ်, ဒီးပှၤတၢ်အိၣ်သူၣ်က့သးပှၢ်သ့ၣ်တဖၣ်လၢအပျၢ်ထီက့ၤကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် ပျၢ်ထီက့ၤ spirit ဝဲန့ၣ် အိၣ်ဝဲလၢမုၢ်မဆါတနံၤညါ, တတူၢ်လိာ်ကစၢ်ယ့ၣ်ၡူးခရံာ်လ့ၤတက့ၢ်ဘၣ်, တတူၢ်လိာ်ကစၢ်ယွၤအခ့အပှၤဘၣ်, တဲဝဲလၢမၤကစၢ်ယွၤတၢ်မၤဂ့ၤ ဘၣ်မနုၤလဲၣ်, ယဟဲထီၣ်လၢ မိၢ်လုၢ်ပၢ်လၢ်ခရံာ်ဖိကိးဘျီ ယသ့ၣ်ညါ တၢ်လၢနနာ်ကစၢ်ယ့ၣ်ၡူးခရံာ်န့ၣ် တမ့ၢ်လၢနမိၢ်နပၢ်လီၤစၢၤဒ်န့ၣ်ဘၣ်. တမ့ၢ်လၢနမိၢ်ပၢ်ကဲခရံာ်ဖိမး န 13 နံၣ်ပှဲၤဒီး အဝဲတမ့ၢ်ဘၣ်. နဘၣ်နၢ်ဟူတၢ်သးခုကစီၣ်, နဘၣ်နၢ်ဟူတၢ်သးခုကစီၣ်, ဒီးဖဲန့ၣ် သးစီဆှံတီၢ်နၤတစ့း နဘၣ်နၢ်ဟူတၢ်သးခုကစီၣ်လၢနနၢ်ကစၢ်ဒီး နနၢ်ပၢၢ်ဒီးနအၢၣ်လီၤတူၢ်လိာ်အဝဲန့ၣ်, ဘၣ်မနုၤလဲၣ်, ကစၢ်ယွၤကလုၢ်ကထါတဲန့ၣ်အဃိန့ၣ် ယဟ့ၣ်ပလီၢ်သု လၢစိၤဆၢကတီၢ်ခဲအံၤန့ၣ် အဃိန့ၣ် အလီၢ်အိၣ်လၢနတူၢ်လိာ်မ့ၢ်ဂ့ၤ နတတူၢ်လိာ်မ့ၢ်ဂ့ၤ, တၢ်လၢယတဲဒၣ်န့ၣ် ယတဲဒၣ်လၢလံာ်စီဆှံလီၤ. ကယဲၢ်တၢ်ကွဲးသးခဲလၢာ်န့ၣ် ဘၣ်တၢ်ကွဲးအီၤလၢလံာ် လၢသးစီဆှံလီၤ. ဂ့ၤဒၣ်လၢသိၣ်တၢ်သီတၢ်, နမ့ၢ်ထီဒါသးစီဆှံန့ၣ် ခဲကိာ်တဃၣ် ခဲကိာ်တဃၣ်န့ၣ် တၢ်တပျၢ်နတၢ်ဒဲးဘး. ယတဲနၤလၢလံာ်စီဆှံပူၤလီၤ. ယတဲသုလၢကစၢ်ယွၤကလုၢ်ကထါလီၤ. အဃိန့ၣ် နမ့ၢ်ထီဒါကစၢ်ယွၤကလုၢ်ကထါန့ၣ် မ့ၢ်နထီဒါသးစီဆှံလီၤ. လံာ်စီဆှံဒီဘ့ၣ်ဘၣ်တၢ်ကွဲးအီၤလၢသးစီဆှံလီၤ. အဃိန့ၣ် နကဘၣ်ပာ်သူၣ်ပာ်သးလၢနတၢ်အိၣ်မူပူၤ လၢတၢ်လၢကစၢ်ယွၤပာ်ဖျါယၤလၢမုၢ်မဆါတနံၤအံၤ, အဃိန့ၣ် ယအဲၣ်ဒိးလၢနကပလီၢ်နသး, ဒီးတၢ်လၢနကနၣ်ယတဲဒၣ်သ့ၣ်တဖၣ်အံၤ တမ့ၢ်ယၤဘၣ်. ခီဖျိလၢကစၢ်ယ့ၣ်ၡူးခရံာ်ဆီတကူထီၣ်ယခံ မၢယတဲအဃိလီၤ. ယတဒုးဒၣ်တၢ်အိၣ်ဖှိၣ်ဘၣ်, ယတဒုးဒၣ်ဒီး တၢ်အိၣ်ဖှိၣ်သူၣ်က့သးပှၢ်ဘၣ်, ယတဒုးဒၣ်တၢ်အိၣ်ဖှိၣ်သရၣ်ဘၣ်. ယဒုးဒၣ်လၢ spirit လၢအတတူၢ်လိာ်ကစၢ်ယ့ၣ်ၡူးခရံာ်, ပှၤလုၢ်တၢ်ဒိၣ် spirit လၢအပျၢ်ထီကစၢ်ယ့ၣ်ၡူးခရံာ်, ဒီးပှၤတၢ်အိၣ်ဖှိၣ်သူၣ်က့သးပှၢ်လၢ spirit လၢအအိၣ်လၢကစၢ်ယ့ၣ်ၡူးခရံာ်အစိၤခါန့ၣ် လၢအပျၢ်ထီက့ၤကစၢ်ယ့ၣ်ၡူးခရံာ် spirit ဝဲန့ၣ်, ယဒုးဒၣ်ဒၣ်ဝဲန့ၣ်, ယဒုးဒၣ်ဝဲဒၣ်န့ၣ် လၢမုၢ်မဆါနံၤညါဒ်လီၤ. အဃိန့ၣ် နကပာ်မၤသးဖျဲးပာ်မၤသး, တၢ်လၢနပာ်မၤသး နမၤတၢ်န့ၣ် action ဟဲဖျါထီၣ်လၢနခိလီၤ. နလံၣ်တန့ၢ်ဘၣ်, နလံၣ်အီၣ်ဝဲတဘၢဘၣ်. တၢ်လၢကစၢ်ယွၤလၢပဘါအီၤတဂၤန့ၣ် အပျးဝဲဒၣ်ခဲလၢာ်, အဒုးသ့ၣ်ညါဝဲတၢ်ခဲလၢာ်လီၤ. အဃိန့ၣ် အလီၣ်ဖျါဝဲဒၣ်ခဲလၢာ်လီၤ. တၢ်လၢသးစီဆှံန့ၣ် အအိးဖျါထီၣ်တၢ်အဒိၣ်အယိာ်, နသုတလီၤဂာ်ဒ်သိး, နသုတလီၤဂာ်ဒ်သိး ကစၢ်ယ့ၣ်ၡူးခရံာ်တဲဝဲလၢ, ကစၢ်ယ့ၣ်ၡူးခရံာ်တဲဝဲလၢ လံာ်မးသဲအဆၢဒိၣ် 12 အဆၢဖိ 34 န့ၣ်, ဂုၢ်ပှ့ၤတဖုဧၢ တဲဝဲ, မ့ၢ်သုမၤတၢ်အၢဒီး သုကတိၤတၢ်ဂ့ၤကသ့ဒ်လဲၣ်. အဂ့ၢ်ဒ်အံၤ, ဒ်တၢ်ပှဲၤအသး ဒီးလုၢ်ကွံာ်အသိးန့ၣ် ထးခိၣ်ကတိၤတၢ်လီၤ. အဝဲန့ၣ်တိၢ်နီၣ် သုကသ့ၣ်ညါကစၢ်ယွၤကလုၢ်, သုကသ့ၣ်ညါကစၢ်ယွၤကလုၢ်ကထါ, သုကတူၢ်လိာ်, သုတူၢ်လိာ်မ့ၢ်ဂ့ၤ, သုတူၢ်လိာ်မ့ၢ် အဃိန့ၣ် တၢ်လၢယတဲဒၣ်န့ၣ် spirit of ပှၤလုၢ်တၢ်ဒိၣ် လၢကစၢ်ယ့ၣ်ၡူးခရံာ်အီၤ, spirit သးကလၤအၢ လၢပှၤလုၢ်တၢ်ဒိၣ်သ့ၣ်တဖၣ် ပျၢ်ထီကစၢ်ယ့ၣ်ၡူးခရံာ်, သးကလၤအၢ လၢပှၤသူၣ်က့သးပှၢ်သ့ၣ်တဖၣ် ပျၢ်ထီကစၢ်ယ့ၣ်ၡူးခရံာ်, သးကလၤအၢလၢ ဖၤရံၤၡဲ, စၤဒူၤကဲ, ပှၤသ့လံာ်တၢ်သိၣ်တၢ်သီ, ပှၤကွဲးလံာ်တၢ်သိၣ်တၢ်, သးကလၤအၢသ့ၣ်တဖၣ်န့ၣ် အိၣ်လၢကစၢ်ယ့ၣ်ၡူးခရံာ်အစိၤန့ၣ် ခဲအံၤဂ့ၤမၤတၢ်ဆူၣ်မးလီၤ. 85 မျးကယၤမၤတၢ်လီၤ. အဃိန့ၣ် တတူၢ်လိာ်ကစၢ်ယ့ၣ်ၡူးခရံာ်လၢသးကလၤအၢဝဲန့ၣ် တတူၢ်လိာ်ကစၢ်ယ့ၣ်ၡူးခရံာ်လၢ, တတူၢ်လိာ်ကစၢ်ယ့ၣ်ၡူးခရံာ်ဘၣ်. အဝဲန့ၣ်မ့ၢ်တၢ်လီၤသးအုးလၢ မုၢ်မဆါတနံၤညါလီၤ. အဃိန့ၣ် ပာ်သူၣ်ပာ်သး, နမ့ၢ်အိၣ်မူလၢ သးကလၤအၢလၢပှၤလုၢ်တၢ်ဒိၣ်လၢကစၢ်ယ့ၣ်ၡူးခရံာ်အစိၤ, မၤတၢ်လၢနတၢ်အိၣ်ဖှိၣ်ပူၤ, ခဲအံၤ, ခဲအံၤ, ယဟးတၢ်သးခုကစီၣ် ယထံၣ်ဘၣ်ဒၣ်တၢ်သ့ၣ်တဖၣ်လီၤ. လၢယတဟးတၢ်သးခုကစီၣ်န့ၣ် ယထံၣ်ဝဲဒၣ်တၢ်အိၣ်ဖှိၣ်သ့ၣ်တဖၣ် လၢယထံၣ်မုၢ်မဆါတနံၤညါ, ပှၤလုၢ်တၢ်ဒိၣ်သ့ၣ်တဖၣ်န့ၣ် အိၣ်ဒီးသးဝဲန့ၣ်သ့ၣ်တဖၣ်လီၤ. သးကလၤအၢသ့ၣ်တဖၣ်လီၤ. ယဒုးတၢ်ဒီးသးကလၤအၢသ့ၣ်တဖၣ်န့ၣ်လီၤ. သုပျၢ်ထီၣ်က့ၤယ့ၣ်ၡူး သုတသ့ၣ်ညါဘၣ်, သုဆိကမိၣ်သုမၤတၢ်ဘၣ်တမ့ၢ်ဘၣ်. သုကလဲၤတၢ်လၢသူၣ်လၢသး သုကသ့ၣ်ညါတၢ်မ့ၢ်တၢ်တီန့ၣ် သုဘၣ်တူၢ်လိာ်ကစၢ်ယ့ၣ်ၡူးခရံာ်အခ့အပှၤ အတၢ်မၢဖိသ့ၣ်တဖၣ်န့ၣ်, တၢ်အိၣ်ဖှိၣ်စံးယၤန့ၣ် အိၣ်ဝဲဒီး အိၣ်ဝဲဒၣ်ယဲၢ်, အခဲအံၤန့ၣ် သးကလၤအၢလၢပှၤလုၢ်တၢ်ဒိၣ်သ့ၣ်တဖၣ်န့ၣ်, ပှၤလုၢ်တၢ်ဒိၣ်သးကလၤအၢသ့ၣ်တဖၣ်န့ၣ် ဟဲခီဂာ်လၢ တၢ်အိၣ်ဖှိၣ်သရၣ်အစုပူၤန့ၣ် ထံၣ်ဘၣ်အါမး. အဃိန့ၣ် တမ့ၢ်ယစံၣ်ညီၣ်လၢၤဘၣ်, ယတဲနၤ ယဒုးဒၣ်သးကလၤအၢသ့ၣ်တဖၣ်န့ၣ် လၢစိၤဆၢကတီၢ်ခဲအံၤန့ၣ် သးကလၤအၢသ့ၣ်တဖၣ်န့ၣ်မၤတၢ်, ပှၤလုၢ်တၢ်ဒိၣ်သးကလၤအၢလၢကစၢ်ယ့ၣ်ၡူးခရံာ်အစိၤန့ၣ် အဟဲက့ၤတုၤမၤတၢ်တုၤလၢခဲအံၤလီၤ. ပျၢ်ထီၣ်ကစၢ်ယ့ၣ်ၡူးခရံာ်, တသ့ၣ်ညါကစၢ်ယ့ၣ်ၡူးခရံာ်ဘၣ်. ဘၣ်မနုၤအဃိယတဲသု သုတသ့ၣ်ညါကစၢ်ယ့ၣ်ၡူးခရံာ်လဲၣ်. သုသ့ၣ်ညါကစၢ်ယ့ၣ်ၡူးခရံာ်လၢလံာ်ပျီၢ်သးလီၤ, သုတဒိးန့ၢ်အီၤဘၣ်. သုမ့ၢ်ဒိးန့ၢ်ကစၢ်ယ့ၣ်ၡူးခရံာ်လၢသုပူၤန့ၣ် သုတၢ်အိၣ်မူလၢအအၢအသီ, သုတၢ်အိၣ်မူလၢသုမၤတန့ၢ်ဘၣ်သ့ၣ်တဖၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် အမၤန့ၢ်နၤတၢ်. မ့မ့ၢ်တၢ်သိၣ်တၢ်သီ ဘာသာရေး ထုံးတမ်းစဉ်လာ မိရိုးဖလာ ခရစ်ယာန်န့ၣ် နဘၣ်မၤ, နမ့ၢ်မၤဘၣ်တန့ၢ်, မ့မ့ၢ်လၢ ကစၢ်ယ့ၣ်ၡူးခရံာ်န့ၣ် အမၤန့ၢ်နၤတၢ်, အဟဲအိၣ်မူလၢနပူၤ, အမၤစၢၤနၤ, အဒုးစဲဘူးဒီးနၤယွၤ, အဒုးလီၤဂာ်ဒီးနၤဖိခွါ, အပာ်ဖျါနၤတၢ်, အ desire ဒီနံၤဒီနၤ, သးန့ၣ် အဘါထုကဖၣ်တၢ်, သးန့ၣ်အဲၣ်ကစၢ်ယွၤအကလုၢ်ကထါ, သးန့ၣ်ဒုးလီၤဂာ်ဒီးဖိခွါ, အမၤန့ၢ်နၤတၢ်, လီၤဆီလီၤယတဲနၤ. မ့မ့ၢ် ဘာသာရေး ဒီး ထုံး မိရိုးဖလာ ခရစ်ယာန်န့ၣ် အမၢနမၤ, မ့မ့ၢ် ကစၢ်ယ့ၣ်ၡူးခရံာ်န့ၣ် အမၤန့ၢ်နၤတၢ်, မ့မ့ၢ်ယွၤန့ၣ် အမၤန့ၢ်နၤတၢ်, ခီဖျိလၢအမၤန့ၢ်နၤတၢ်အဃိန့ၣ်, နမ့ၢ်ဒိးန့ၢ်ယ့ၣ်ၡူးလၢနပူၤန့ၣ် အမၤန့ၢ်နၤတၢ်, အမၤကဆှီထီၣ်နၤ, အမၤထူၣ်ဖျဲးနၤ, အမၤစဲဘူးဒီးနၤ ကစၢ်ယ့ၣ်ၡူးခရံာ်ကိးမုၢ်နံၤကိးမုၢ်နၤ, ဆိကမိၣ်နသး desire ဒီနံၤဒီနၤ, ကစၢ်ယွၤန့ၣ်မ့ၢ်မၢနတဲဒၣ်န့ၣ်, အမ့ၢ်မၢနတဲဒၣ်န့ၣ် သးဝဲန့ၣ် သးစီဆှံဝဲန့ၣ် ထိၣ်ဟူးထိၣ်ဂဲၤနၤ, သးစီဆှံဝဲန့ၣ်ဘူးထီၣ်နၤ, သးစီဆှံဝဲန့ၣ်ပာ်ဖျါနၤ, သးစီဆှံဝဲန့ၣ် မ့ၢ်ပှၤတဂၤလၢအမၤန့ၢ်နၤတၢ်, တၢ်ဘျုးတၢ်ဖှိၣ်ကြၢးသ့ၣ်ညါ, နဒိးန့ၢ်သးဝဲန့ၣ်လံ, သးလၢအမ့ၢ်တီန့ၣ် အိၣ်ဒီးတၢ်ထူၣ်ဖျဲး, နမ့ၢ် you shall know the truth, the truth set you free န့ၣ် တၢ်ဝဲန့ၣ်လီၤ. အဃိန့ၣ် မ့မ့ၢ် ဘာသာရေး ဒီး မိရိုးဖလာ ခရစ်ယာန်, ယဟဲထီၣ်လၢ မိရိုးဖလာ ခရစ်ယာန်အဃိ ယသ့ၣ်ညါ, ယအိၣ်လၢမိရိုးဖလာ ခရစ်ယာန်အဃိန့ၣ် ယလီၤစၢၤလၢပှၤခရံာ်ဖိန့ၣ် ယကဲဘဲစး တုၤလၢကစၢ်ယ့ၣ်ၡူးခရံာ် ဟဲမၤထူၣ်ဖျဲးယၤလၢအနီၢ်ကစၢ်အဃိန့ၣ်, ကစၢ်ယ့ၣ်ၡူးခရံာ်ဟဲဖှူယၤလၢအနီၢ်ကစၢ်အဃိလီၤ. သးလၢအလီၤဂာ်ဒီးယ့ၣ်ၡူးန့ၣ် ဟဲအိၣ်မူလၢနပူၤန့ၣ် အမၤန့ၢ်နၤတၢ်, အဒုးစဲဘူးဒီးနၤကစၢ်ယွၤကိးမုၢ်နံၤ, အဒုးဆိကမိၣ်နၤကစၢ်ယွၤ လံာ်စံးထီၣ်ပတြၢၤ ဆၢဒိၣ် 1 ဆၢဖိ 2 န့ၣ်, ဆိကမိၣ်ကစၢ်ယွၤမုၢ်ဆါဆဲးလၢမုၢ်နၤ, တၢ်ပနီၣ်သ့ၣ်တဖၣ်န့ၣ် ကဟဲထီၣ်လၢနပူၤ, အမၤန့ၢ်နၤတၢ် မ့မ့ၢ် ဘာသာရေး န့ၣ် အမၢနမၤ, အမၤမ့ၢ် ဘာသာရေး န့ၣ် အမၢနမၤ, အဃိန့ၣ် ဘာသာရေး ဒီး ဘုရား န့ၣ် တဒ်သိးဘၣ်, ဘုရား လုပ်ပေးတာ, ဘာသာရေး ဒီး မိရိုးဖလာ န့ၣ် တမၤန့ၣ် နမၢနမၤ နမၤတန့ၢ်ဘၣ်, အိၣ်ဒၣ်တၢ်သွၣ်ခိၣ်ဖူဝဲသး, ပဟဲထီၣ်လၢတၢ်ဂ့ၢ်ဝဲ ပသ့ၣ်ညါလီၤ. အဃိန့ၣ် နလံၣ်ဝဲတဘၢဘၣ်. ယ့ၣ်ၡူး, တၢ်သ့ၣ်ညါယ့ၣ်ၡူးလၢလံာ်စီဆှံဝဲ တၢ်ဒိးန့ၢ်ယ့ၣ်ၡူးတဒ်သိး, နမ့ၢ်ဒိးန့ၢ်ယ့ၣ်ၡူးန့ၣ် တၢ်အိၣ်မူကလီၤဂာ်ဒီးဖိခွါလီၤ. အဃိန့ၣ် ကစၢ်ယွၤတဲ ပှၤလၢအစူၢ်က့ၤနာ်က့ၤယၤန့ၣ် ကမၤတၢ်ဒ် နကဘၣ်ဒိၣ်, နစူၢ်က့ၤနာ်က့ၤန့ၣ် နကဒိၣ်ထီၣ် ဒီးနကဒိၣ်တုာ်ခိၣ်ပှဲၤ, ဒီးနကလီၤဂာ်ဒီးဖိခွါ, ဒီးလံာ်စီဆှံတဲဝဲ, နကဘၣ်နီၤဟးထီၣ်တၢ်နါ, နကဘၣ်မၤဘျါ, မုၢ်မဆါတနံၤညါ မုၣ်ကီၤလံၢ်လံၣ်ဝဲဒၣ်, ဘာသာရေး ထုံးတမ်းစဉ်လာ spirit လံၣ်ဝဲဒၣ်, တၢ်ကူၣ်ဘၣ်ကူၣ်သ့လီၢ်လၤ spirit လံၣ်အီၣ်ညါဝဲညီန့ၣ်, တၢ်ကူတၢ်ကၤလၢနီၢ်ခိအံၤလီၤန့ၣ်, ပှၤမၤလီၤဒီးတၢ်ကူၣ်တၢ်ဃာ်ဖးသူ, ဒီးတစဲးဖိထူၣ်စုညါလိၤ, ဒီးလီၢ်လၤဒီး certificate လံၣ်အီၣ်ညါ, ပှၤခရံာ်ဖိခဲအံၤ ကအဲၣ်ဒိးလဲၤဆှၢလရာ်ပူၤ လီၢ်လၤသ့ၣ်တဖၣ်န့ၣ် လံၣ်အီၣ် spirit လီၢ်လၤလၢကစၢ်ယ့ၣ်ၡူးခရံာ်အစိၤလၢပျၢ်ထီဂ့ၤ ကစၢ်ယ့ၣ်ၡူးခရံာ်န့ၣ် လၢမုၢ်မဆါတနံၤလီၢ်လၤ လၢလီၢ်လၤ spirit တခါန့ၣ် လံၣ်အီၣ်ပှၤခရံာ်ဖိ, လီၢ်လၤတၢ်ကူၣ်ဘၣ်ကူၣ်သ့လၢဟီၣ်ခိၣ် spirit တခါန့ၣ် အလံၣ်အီၣ်ပှၤခရံာ်ဖိတုၤလၢမုၢ်မဆါတနံၤညါ, ဒီးယ့ၣ်ၡူးတဲဟးဆှဲးအီၤ လံာ်စီဆှံတဲဝဲ 2 တံၤမသ့းခိၣ်အဆၢဒိၣ် 3 အဆၢဖိ 10 လဲၣ်, တဲဝဲ, အဝဲန့ၣ်မ့ၢ် အကဲၢ်ဂီၤအိၣ်ဒီး အယူးယီၣ်ယွၤဘၣ်ဆၣ်ဒီးအစိကမီၤန့ၣ် သမၢဝဲလီၤ. စီၤပီလူးတဲဝဲဒၣ်, မ့မ့ၢ်ပှၤဒ်န့ၣ်အသိးတဖၣ်န့ၣ် ဟးဆှဲးအီၤတက့ၢ်. မုၢ်မဆါတနံၤညါ နၤတၢ်အုၣ်က့ၤခီၣ်က့ၤ ဘၣ်ဆၣ်တၢ်စိတၢ်ကမီၤန့ၣ် သမၢဝဲ, ကစၢ်ယွၤအကလုၢ်ကထါတဲ ဟးဆှဲးအီၤတက့ၢ်. အဃိန့ၣ် ယအဲၣ်သု, ကစၢ်ယ့ၣ်ၡူးခရံာ်အဲၣ်သု, ကစၢ်ယွၤမၢယတဲသု, နမ့မ့ၢ် သးကလၤအၢလၢ တၢ်လီၢ်တၢ်လၤသးကလၤအၢ, တၢ်အပီၢ်ယၢ်သးကလၤအၢ, ဖၤရံၤၡဲသးကလၤအၢ, ပှၤလုၢ်တၢ်ဒိၣ်သးကလၤအၢ, မ့ၢ်မၤဒံးတၢ် မၤတၢ်လၢမုၢ်မဆါတနံၤညါလၢဆၢသ့ၣ်တဖၣ်အပူၤန့ၣ်, အဝဲန့ၣ် မုၢ်တနံၤန့ၣ် နကကဲထီၣ်ကုၢ်လၢအအၢတဂၤ လၢကဘၣ်က့ၤစံးဆၢတၢ်, တၢ်အ့ၣ်စဃံးမဲ တၢ်ကဒီၣ်တဲာ်နၤခံကိး, အဃိန့ၣ် နမ့ၢ်တပီၢ်ယၢ်လီၤက့ၤသးလၢအဆိအချ့ဘၣ်န့ၣ် အဝဲန့ၣ်မ့ၢ်တၢ်လီၤစိၤလီၤထီလၢနဂီၢ်လီၤ. ကစၢ်ယ့ၣ်ၡူးခရံာ်အဲၣ်နၤ, ကစၢ်ယ့ၣ်ၡူးခရံာ်ကိးနၤ, ကစၢ်ယ့ၣ်ၡူးခရံာ်အိၣ်ခိးနၤလၢ နကပီၢ်ယၢ်လီၤက့ၤသး. ဘၣ်မနုၤဃိယတဲသုဒ်လဲၣ်, သုတသ့ၣ်ညါယ့ၣ်ၡူးဘၣ်လဲၣ်, သုတသ့ၣ်ညါယ့ၣ်ၡူးဘၣ်, သုတသ့ၣ်ညါယ့ၣ်ၡူးဘၣ်, နသ့ၣ်ညါယ့ၣ်ၡူးကဲ, သးစီဆှံမ့ၢ်ပှၤတဂၤလၢအဒုးစဲဘူးဒီးကစၢ်ယွၤကိးမုၢ်နံၤ သးစီဆှံမ့ၢ်ပှၤတဂၤလၢအမၤစၢၤနၤလီၤ, တမ့ၢ်နမၤဘၣ်. အဃိန့ၣ် 1 ကရံၣ်သူး ဆၢဒိၣ် 12 န့ၣ် အဆၢဖိ 3 န့ၣ်, ဒီးမ့တမ့ၢ်ဘၣ်လၢသးစီဆှံဘၣ်ဒီး ပှၤစံးလၢယ့ၣ်ၡူးကစၢ်တသ့နီၣ်. မ့ၢ်တဒိးန့ၢ်သးစီဆှံဝဲဘၣ်န့ၣ် နသ့ၣ်ညါကစၢ်ယ့ၣ်ၡူးခရံာ်တသ့ဘၣ်. ယတဒိးန့ၢ်ကစၢ်ယွၤအသးစီဆှံဘၣ်အခါန့ၣ် ယတသ့ၣ်ညါယ့ၣ်ၡူးဘၣ်. ယသ့ၣ်ညါယ့ၣ်ၡူးဒ်လၢပှၤတဲလၢ မလိၤမစိၤလၢယနီၢ်ဆံးခါလံ, တၢ်ယဖုကဲတၢ်အိၣ်ဖှိၣ်သရၣ်, ယတၢ်အိၣ်မူဂ့ၤဒီးလံာ်စီဆှံဒီးကစၢ်ယွၤ relationship တအိၣ်ဒီးလံာ်စီဆှံပှၤကွဲးဘၣ်. စီၤဒၤဝံးသ့ၣ်တဖၣ်န့ၣ် ဒိးန့ၢ်ယွၤအသးလီၤ. ဆိကမိၣ်ကစၢ်ဆဲးလၢမုၢ်နၤ, မုၢ်ဆါဆဲးလၢမုၢ်နၤ, အဟဲကဲထီၣ်လၢပတၢ်အိၣ်မူ လံာ်စီဆှံန့ၣ်အိၣ်ဒီးအသးသမူ, အကဲထီၣ်နတၢ်အိၣ်မူမးနဖးဝဲ, အကဲထီၣ်ဝဲဒ်သိးလံာ်မုၢ်ဖျၢၣ်ပှၤမၤတၢ်, ဒ်သိးနမၤကလံၤမုၢ်မၤကဲထီၣ်, တမ့ၢ်လၢနတဲဘၣ်, အဒုးကဲထီၣ်နၤ, ကစၢ်ယွၤလိၣ်ဘၣ်လၢအဒုးကဲထီၣ်ဒ်ကစၢ်ယွၤအကလုၢ်ကထါန့ၣ်, တမ့ၢ်လၢပတဲအီၤလီၤ, အိၣ်ထဲတဲလဲၤလဲၤဘၣ်. ပာ်တၢ်သးခုကစီၣ်ဂ့ၤ, healing, delivery, တၢ်ယါဘျါတၢ်ထူၣ်ဖျဲး, နနာ်ဘၣ်တလၢာ်ဘၣ်. အဒုးကဲထီၣ် ပဘၣ်ဒုးကဲထီၣ်လံာ်မုၢ်ဖျၢၣ်ဒ်ကစၢ်ယွၤကလုၢ်ကထါအသိး, ကစၢ်ယွၤကလုၢ်ကထါပဘၣ်ဒုးကဲထီၣ်ယၤန့ၣ်, အဃိန့ၣ် ပဘၣ်တၢ်လံၣ်ယွၤလၢ spirit of လီၢ်လၤ ဆ့ကၤဖးဒိၣ်သ့ၣ်တဖၣ်န့ၣ်, spirit of certificate, spirit of ပှၤလုၢ်တၢ်ဒိၣ်လၢကစၢ်ယ့ၣ်ၡူးခရံာ်အစိၤန့ၣ်ဘၣ်, ပှၤသ့လံာ်တၢ်သိၣ်တၢ်သီလၢ ပဘၣ်တၢ်လံၣ်အီၤလၢမုၢ်မဆါတနံၤညါ. အဃိန့ၣ် ယတဒုးတၢ်လၢ ပှၤကညီဘၣ်, ယဒုးတၢ် spirit လၢအမၤသံကစၢ်ယ့ၣ်ၡူးခရံာ်လၢ ပှၤလုၢ်တၢ်ဒိၣ်သ့ၣ်တဖၣ် ဒီးပှၤသူၣ်က့သးပှၢ်သ့ၣ်တဖၣ်, ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ် spirit သ့ၣ်တဖၣ်န့ၣ် အမၤတၢ်လၢမုၢ်မဆါတနံၤညါအဃိန့ၣ်, ယတဲသု, ကစၢ်ယ့ၣ်ၡူးခရံာ်, ယတဲအါန့ၣ် မ့ၢ်ဒၣ်ကစၢ်ယွၤမၢယတဲအဃိန့ၣ်, ဒိကနၣ်အီၤလၢ ဒိကနၣ်အီၤလၢသူၣ်လၢသး, ဟဲဒိကနၣ်အီၤလၢတၢ်ဆီၣ်လီၤသး. နမ့ၢ်တဟဲလၢကစၢ်ယွၤအိၣ်လၢတၢ်ဆီၣ်လီၤသးဘၣ်န့ၣ်, ဘယ်တော့မှ ဘုရားနဲ့ စိတ်တော်မတွေ့ဘူး. တမ့ၢ်လၢနကထံၣ်ဒီးကစၢ်ယွၤအသးဘၣ်. ဘၣ်မနုၤလဲၣ်, လံာ်မးသဲဆၢဒိၣ် 5 န့ၣ် တဲဝဲဒ် လံာ်မးသဲဆၢဒိၣ် 5 န့ၣ်, နအဲၣ်ဒိးထံၣ်ဘၣ်ယွၤ, နအဲၣ်ဒိးထံၣ်ယွၤ, နမ့ၢ်အဲၣ်ဒိးထံၣ်ယွၤန့ၣ် လံာ်မးသဲဆၢဒိၣ် 5 တဲဝဲဒ်အံၤ, အဆၢဖိ 8 န့ၣ်, ပှၤလၢအသးကဆှီတဖၣ်န့ၣ် ဘၣ်ဆိၣ်ဂ့ၤလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကထံၣ်ဘၣ်ယွၤလီၤ. ခီဖျိလၢကစၢ်ယ့ၣ်ၡူးခရံာ်ဟဲဖှူယၤ, ဒီးဒ်စီၤပီပှၤထံၣ်ဘၣ်ကစၢ်ယ့ၣ်ၡူးခရံာ်အသိးန့ၣ် ယထံၣ်ဘၣ်ကစၢ်ယ့ၣ်ၡူးခရံာ် စီၤပီလူးတိၢ်ကီၢ်ဒီးကစၢ်ယ့ၣ်ၡူးခရံာ်အသိး ယတိၢ်ကီၢ်ဒီးကစၢ်ယ့ၣ်ၡူးခရံာ်, တၢ်မၢဖိထံၣ်ဘၣ်ကစၢ်ယ့ၣ်ၡူးခရံာ်အဃိန့ၣ် ယဲစ့ၢ်ကီး ယလၢတၢ်ဘျုးတၢ်ဖှိၣ်အဃိန့ၣ် ယထံၣ်ဘၣ်ကစၢ်ယ့ၣ်ၡူးခရံာ်, တမ့ၢ်လၢယဂ့ၤဝါဘၣ်. ပှၤလၢအသးကဆှီတဖၣ်န့ၣ် ဘၣ်ဆိၣ်ဂ့ၤလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကထံၣ်ဘၣ်ယွၤလီၤ. တၢ်မၢဖိထံၣ်ဘၣ်ယွၤ, စီၤပီလူးထံၣ်ဘၣ်ကစၢ်ယ့ၣ်ၡူးခရံာ်, ထံၣ်ဘၣ်ကစၢ်ယ့ၣ်ၡူးခရံာ်, ယဲဂ့ၤလၢတၢ်ဘျုးတၢ်ဖှိၣ်အဃိန့ၣ် ကစၢ်ယ့ၣ်ၡူးခရံာ် ထံၣ်ဘၣ်ကစၢ်ယ့ၣ်ၡူးခရံာ်, ခီဖျိလၢကစၢ်ယ့ၣ်ၡူးခရံာ်အဲၣ်ဒိးပပှၤကလုာ်အဃိန့ၣ် ဟဲပာ်ဝဲတၢ်သးခုကစီၣ်, ဟဲအိၣ်ဝဲလၢယပူၤအဃိန့ၣ်, ဟဲမၤတၢ်လၢယပူၤအဃိန့ၣ်, တမ့ၢ်လၢယမၤဘၣ်, တမ့ၢ်လၢတၢ်မၤယၤ ယတဆၢမၤနီတဘျီဘၣ်, ယတအိၣ်ဒီးတၢ်တိာ်နီတဘျီဘၣ်. အဃိန့ၣ် ကစၢ်ယ့ၣ်ၡူးခရံာ်အဲၣ်ဘၣ်ပပှၤကလုာ်အဃိန့ၣ် လီၣ်ဖျါထီၣ်တၢ်လီၣ်ဖျါလၢယဂီၢ်. အဃိန့ၣ် ဒိကနၣ်အီၤလၢနီၢ်သးနၢ်, ဒိကနၣ်အီၤလၢနီၢ်သးနၢ်, နမ့ၢ်အိၣ်ဒီး spirit လၢ ဒ်န့ၣ်သၢပျၢၤန့ၣ် ပီၢ်ယၢ်လီၤက့ၤနသး, spirit လၢပျၢ်ထီကစၢ်ယ့ၣ်ၡူးခရံာ်လၢပှၤလုၢ်တၢ်ဒိၣ်စိ ခဲဂ့ၢ်ပျၢ်ထီထီထီလီၤ. တမၢကစၢ်ယွၤ ပှၤတၢ်လၢတၢ်အိၣ်ဖျါ, ကစၢ်ယ့ၣ်ၡူးခရံာ်အဆိအဂ့ၢ် ပှၤတလဲၤထီၣ်လံာ်စီဆှံနီတဂၤ, အတၢ်မၢဖိစီၤယိၤဟၣ်သ့ၣ်, ပှၤသ့ၣ်စီၤပီလူးသ့ၣ်, တဲဝဲကလၤတံဆၢဒိၣ် 1 န့ၣ် တဲဝဲ, ယတဒိးန့ၢ်တၢ်သးခုကစီၣ်လၢ ပှၤကညီအိၣ်ဘၣ်, ယဒိးန့ၢ်လၢယ့ၣ်ၡူးအိၣ်, ယဲဂ့ၤယ့ၣ်ၡူးအိၣ်လီၤ ယဒိးန့ၢ်အီၤ, အၤမ့ၣ်. က့ၤဖးဝဲကလၤတံဆၢဒိၣ် 1 န့ၣ်, အဆၢဖိ 1 န့ၣ်, ပဒိးန့ၢ်တၢ်သးခုကစီၣ်လၢ ပှၤကညီအိၣ်တမ့ၢ်ဘၣ်, လၢယ့ၣ်ၡူး, ပှၤသိၣ်လိအလီၢ်တအိၣ်ဘၣ်. 1 ယိၤဟၣ်ဆၢဒိၣ် 2 ဆၢဖိ 26, 27 န့ၣ်, သးတဂၤန့ၣ်မ့ၢ်အလၢပှၤလၢအသိၣ်လိနၤ, ပှၤလၢနဖီခိၣ်တဂၤ လၢအညါဝးယံၣ်တဂၤ, မ့မ့ၢ်အဒိးန့ၢ်တၢ်ဖှူလၢယ့ၣ်ၡူးအိၣ်, ဒိးန့ၢ်တၢ်ဖှူလၢယွၤအိၣ်, အဝဲန့ၣ်မ့ၢ်မၤလံာ်စီဆှံကၠိအိးထီၣ် ကစၢ်ယွၤကလုၢ်ကထါ ကၠိသ့ၣ်န့ၣ် အဝဲထံၣ်ညီမ့ၢ်အိၣ်, ခီဖျိလၢအဒိးန့ၢ်ယွၤအသး, ခီဖျိလၢအဒိးန့ၢ်တၢ်ဖှူလၢယွၤအိၣ်, ခီဖျိလၢအဒိးန့ၢ်သးစီဆှံ. အဃိန့ၣ် နကဘၣ်အိၣ်ဖျဲၣ်ခံစုတစုကစၢ်ယ့ၣ်ၡူးခရံာ်လဲၣ်. နတအိၣ်ဖျဲၣ်ခံစုတစုဘၣ်န့ၣ်, နမ့ၢ်အိၣ်ဖျဲၣ်ခံစုတစုဘၣ် ယွၤ nature အိၣ်လၢနပူၤ, ကစၢ်ယွၤ nature အိၣ်လၢနပူၤ. နတအိၣ်ဖျဲၣ်ခံစုတစုဘၣ်န့ၣ် ကစၢ်ယွၤ nature တအိၣ်လၢနပူၤဘၣ်. အၤမ့ၣ်. Born again, born in spirit, ယတဲတၢ်ဃး ဘၣ်ဃးလၢသူၣ်လၢသးအဂ့ၢ်လဲၣ်. ယတဲတၢ်ဃးတမ့ၢ်လၢဘၣ်ဃးလၢညၣ်တၢ်ဖံးတၢ်ညၣ်ဘၣ်. ယတတဲတၢ်ဃးဘၣ်ဃးလၢ body language ဘၣ်. ယတဲတၢ်ဘၣ်ဃးလၢ spirit, spirit of religion, spirit of doctrine, spirit of evil spirit, spirit of ပှၤလုၢ်တၢ်ဒိၣ် လၢယ့ၣ်ၡူးအစိၤ spirit သးကလၤအၢသ့ၣ်တဖၣ်န့ၣ်, ယဒုးတၢ်တၢ် spirit သ့ၣ်တဖၣ်န့ၣ်, ယတဒုးတၢ်လၢပှၤကညီ, ယတဒုးတၢ်လၢပှၤတၢ်အိၣ်ဖှိၣ်, ယဒုးတၢ်လၢ spirit သ့ၣ်တဖၣ်န့ၣ်. အၤမ့ၣ်. မ်နကသ့ၣ်ညါတၢ်မ့ၢ်တၢ်တီ, ဒီးနမ့ၢ်ဒိကနၣ်ဘၣ်ဒီး share ဘၣ်တက့ၢ်. နမ့ၢ် share ဒီးပှၤကိးဂၤဒဲးကထံၣ်က့ၤ တၢ်ဝဲတၢ်ဟဲလၢယွၤ ယတဲသု 100 မျးကယၤလီၤ. ကစၢ်ယွၤ ဒီတနၤကစၢ်ယွၤထိၣ်ကထိၣ်ဝဲယၤ, ဆိကမိၣ်အီၤလၢမုၢ်ဆါမုၢ်နၤဒီနၤ, ဒီနံၤဒီနၤ. အဃိန့ၣ် ယတတဲဘၣ်တၢ်သွံၣ်တပူၤယခိၣ်ဘၣ်. ယတဲ ယတဒုးတၢ်လၢပှၤနီတဂၤဘၣ်. ယတဒုးတၢ်, ယဒုးတၢ် spirit လၢအပျၢ်ထီယ့ၣ်ၡူးခရံာ်သ့ၣ်တဖၣ်လီၤ. အဃိန့ၣ် နမ့ၢ်အိၣ်ဒီးသးလၢမုၢ်မဆါတနံၤညါ နမ့ၢ်မၤန့ၢ်တၢ်ဖံးတၢ်မၤတၢ်ဟူးတၢ်ဂဲၤဒ်န့ၣ် မ့ၢ်ဒၣ်နပျၢ်ထီယ့ၣ်ၡူးလီၤ. အဃိန့ၣ် ပီၢ်ယၢ်လီၤက့ၤနသး, ကစၢ်ယွၤအိၣ်ခိးနၤ, လံာ်လီၣ်ဖျါတဲဝဲလၢ ကျိၤတၢ်လီၤ. ပှၤမ့ၢ်နၢ်ဟူယကလုၢ်ဒီးအိးထီၣ်တြဲၤတဂၤဂၤဒီး, ယကဟဲနုာ်ဆူအအိၣ်ဒီးယကအီၣ်ဃုာ်အီဃုာ်တၢ်ဒီးအီၤလၢဟါတဲဝဲ, ဒီးကအီၣ်ဃုာ်အီဃုာ် ဒီးယၤလီၤ. ကွၢ်ကွၢ်, ယဆၢထၢၣ်လၢနတြဲၤခီၣ်ထံး ဒုးလီၤဂာ်ဒီး ကစၢ်ယ့ၣ်ၡူးခရံာ်, တၢ်ပနီၣ်သ့ၣ်တဖၣ်ကဟဲလၢနအိၣ်လီၤ. နတဆိကမိၣ်လၢၤဘၣ်. သးစီဆှံန့ၣ်က design ယၤနၤ ဒီနံၤဒီနၤ, သးစီဆှံန့ၣ်ကဘိးထီၣ်နၤ, သးစီဆှံန့ၣ် ကမၤန့ၢ်နၤတၢ်ခဲလၢာ်လီၤ. အၤမ့ၣ်. ဘာသာရေးဒီး ထုံးတမ်းစဉ်လာန့ၣ် ကစၢ်ယွၤ သးဟ့ဝဲလီၤ. Spirit သ့ၣ်တဖၣ်န့ၣ် တမ့ၢ်လၢနၤဘၣ်, မ့ၢ်လၢ spirit အဃိလီၤ. Spirit ဝဲန့ၣ် မၤတၢ်လၢကအဲၣ်ဒိး မုၣ်ကီၤလံၢ်အတၢ်ဖျဲးန့ၣ် အဲၣ်ဒိးလၢနကလဲၤလၢလရာ်အဃိန့ၣ်, နမ့ၢ်နၢ်ဟူဘၣ်တၢ်ဝဲန့ၣ် ဘီးဃာ်က့ၤနသးဆိဆိချ့ချ့, မ့ၢ်ယတၢ်ဃ့ညါလီၤ. မ်ယွၤကဆိၣ်ဂ့ၤ ကလုၢ်ကထါ, ဆိၣ်ဂ့ၤပဝဲကိးဒံးနီၢ်ဂၤဒဲးတက့ၢ်. အၤမ့ၣ်. တၢ်ဘျုး, ယွၤဆိၣ်ဂ့ၤ. Jesus love you.